ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တခါအံၤ, အဝဲ နီၣ်ဂံၢ်တၢတခါန့ၣ် ယအဲၣ်ဒိးတဲဝဲဒၣ်လၢ BGF KNLA လီၣ်ဖးကွံာ်ဒီးခံဖုလံ. BGF ဒီး KNLA န့ၣ် လီၣ်ဖးကဒီးခံဖုလံ. အဝဲခံခါတခါန့ၣ် အဝဲ သုးခိၣ်နဲၣ်မီၤစီၤ လၢ BGF အတၢ်ကတိၤရှဲလ့ပာ်ဖျါထီၣ်ဘၣ်ဃးဒီး အဝဲန့ၣ် ဘၣ်ဃး ကြားဖြတ် အဂ့ၢ်အကျိၤဒီးပှၤ interview န့ၣ်လီၤ. ဒီးတၢ်သၢခါတခါန့ၣ် အဝဲဘၣ်ဃးဒီး သုးခိၣ်ဆံသူ တဲဖျါတၢ်လၢပှၤသံကွၢ်လၢ BBC အပူၤန့ၣ်လီၤ. ဒီးသၢခါတခါ အဝဲန့ၣ်န့ၣ် ဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်သုးက့နွံအတၢ်အိၣ်သးတစဲးဖိန့ၣ်လီၤ. ဒီးတၢ်ကစီၣ်လၢအဂုၤအဂၤ လၢကဆ့ၣ်တၢ်အိၣ်သးဒီးကပာ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ People's Spring အပူၤ အဝဲပှၤသံကွၢ်သံဒိဝဲဒၣ် ဘၣ်ဃးလၢနဲၣ်မီၤစီၤ လၢပှၤကတိၤတၢ်ပၢ sorry အဝဲန့ၣ်န့ၣ် တၢ်သံကွၢ်သံဒိ အိၣ်ထီၣ်ဝဲအကလုာ်ကလုာ်လၢနဲၣ်မီၤစီၤအအိၣ်န့ၣ်လီၤ. ဘၣ်ဆၣ်ဒီးတချုးလၢယလဲၤလၢနဲၣ်မီၤစီၤအတၢ်ကစံးတၢ်ကတိၤသ့ၣ်တဖၣ်န့ၣ် ယအဲၣ်ဒိးတဲလၢ BGF န့ၣ် လီၣ်ဖးဝဲဒၣ်ခံဖု အဂ့ၢ်အကျိၤ တၢ်ဂ့ၢ်တၢ်ကျိၤတခီန့ၣ် အဝဲယဟံးန့ၢ်လၢ ပယီၤအ Telegram ပူၤလီၤ. နမ့ၢ်ထဲလဲၣ်တမ့ၢ်ထဲလဲၣ်ဒီး ပှၤဒိးန့ၢ်အမ့ၢ်ကွဲးဒၣ်န့ၣ် အါတက့ၢ်လၢ အဝဲသိသးတအိၣ်သးဝံၤ ဒီးအဝဲကွဲးဝဲဒၣ်လီၤ. ခီပညီမ့ၢ်ကမၣ်န့ၣ် ကမၣ်တအါထဲန့ၣ်ဘၣ်. ဒီးမ့ၢ်ဘၣ်န့ၣ် အမျးကယၤနာ်က့န့ၣ် တနီၤနီၤဒုးပှဲၤ ဒီးတနီၤနီၤန့ၣ်တပှဲၤဘၣ် န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် အဝဲ ပယီၤကွဲးလီၤဝဲဒၣ်အ Telegram ဖဲ 11 သီအနံၤန့ၣ်လီၤ. ကွဲးလီၤဝဲဒၣ်ခဲအံၤန့ၣ် ဘၣ်ဃးလၢ BGF ဒီး KNA န့ၣ် အဝဲအတၢ်ပရူၢ်တံတူၢ်အတၢ်သဘံၣ်သဘုၣ်န့ၣ် အဝဲလီၣ်ဖးဝဲဒၣ်ခံဖုန့ၣ်လီၤ. လီၣ်ဖးဝဲဒၣ်ခံဖုစံးဒၣ်န့ၣ် ဒ်အံၤ ပှၤလီၣ်ဖးဝဲဒၣ်တၢတၢတဖုန့ၣ် ခီဖျိလၢအဝဲန့ၣ်န့ၣ် သုးခိၣ်ဆံသူ သုးခိၣ်တ့ၢ်ဝ့ ဒီးသုးခိၣ်မီၤသိၣ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်ပှၤတဖုလၢ အဝဲတကနၣ်လၢၤဝဲဒၣ် ကီၢ်ပယီၤသုးမုၢ်ဒိၣ်တၢ်ကလုၢ်ဘၣ်. ဒီးသုးရ့ၣ်ခံရ့ၣ်သၢရ့ၣ် ဒီးခဲလၢာ်န့ၣ် တဲဝဲဒၣ်လၢအတၢ်အိၣ်ဝဲဒၣ်သၢရ့ၣ် အဝဲန့ၣ်တကနၣ်ဝဲဒၣ်ဒီးဒုးအိၣ်ထီၣ်ကတၢၢ်ဝဲဒၣ် KNA အဘဲတစ့န့ၣ်လီၤန့ၣ် အဝဲတၢ်ကစီၣ်ပယီၤကွဲးဒၣ်န့ၣ်လီၤ. ဒီးခီဖျိလၢအသုးမုၢ်သံၣ်ဘိသ့ၣ်တဖၣ်န့ၣ် တလၢတပှဲၤ တကူတလၢဘၣ်. အဃိသတးန့ၣ်ဒီး အဝဲ ခီပညီန့ၣ် တကူတလၢတလၢတပှဲၤဘၣ်အဃိသတးန့ၣ်ဒီး အဝဲ ပကတဲလၢ အဝဲန့ၣ်မၤထီၣ်ဝဲဒၣ်ဆူၣ်ဆီ ပကတဲလဲၣ်န့ၣ် ခွဲးအါထီၣ်ဝဲဒၣ်သုး ဖဲမၤကိၣ်လၢတၢ်စံၣ်လီၤဝဲဒၣ် 1500 တဘျီ ဒီးဖဲလၢစံၣ်လီၤဝဲဒၣ် ပကတဲပှၤ 500 လၢ စုကဝဲၤဒိၣ်တဘျီန့ၣ် ပယီၤမၤနီၣ်မၤဃါဝဲဒၣ်ဒ်န့ၣ်လီၤ. အဝဲစံးဝဲဒၣ်လၢ ပှၤမၤအါထီၣ်သုးတဖုန့ၣ် မ့ၢ်ဝဲဒၣ်ပှၤတဖုလၢအဝဲန့ၣ်န့ၣ် တကနၣ်ဝဲဒၣ်ကီၢ်ပယီၤ အသုးမုၢ်ဒိၣ်တၢ်ကလုၢ်ဘၣ်န့ၣ်လီၤ. အဃိသတးန့ၣ်န့ၣ် ဘၣ်ဆၣ်ဒီး မ့မ့ၢ်လၢအဝဲကွဲးဒၣ်ဖါတံၢ်မ့ၢ်နီၤ သုးခိၣ်ကၠးအ့ လၢ BGF တခီန့ၣ် တဲဝဲဒၣ်လၢအဝဲန့ၣ် မ့ၢ်ဝဲဒၣ်ပှၤတဂၤလၢအဝဲန့ၣ် သ့ၣ်စၢ်ဒီး ခီပညီန့ၣ် ပအဲၣ်ဒိးတဲလၢ အဝဲန့ၣ်တီဒီး အဝဲန့ၣ်ကီၢ်ပယီၤအသုးပဒိၣ် တီဒီးအဝဲန့ၣ် စကစ တီဒီးမ့ၢ်အီၤလဲၣ် အဃိသတးန့ၣ် အသုးရ့ၣ်န့ၣ် ကအိၣ်ဝဲဒၣ်ခွံရ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အသုးရ့ၣ်ခွံရ့ၣ်န့ၣ် စံးဝဲဒၣ်လၢအတၢ်တပှဲၤဝဲဒၣ်ဘၣ်န့ၣ်လီၤ. ဘၣ်ဆၣ်ဒီး တဲဝဲဒၣ်လၢပယီၤန့ၣ် မ့ၢ်အဲၣ်ဒိးရှဲကွံာ်ဝဲဒၣ် သုးခိၣ်ဆံသူၣ် သုးခိၣ်တ့ၢ်ဝ့ သုးခိၣ်မီၤသိၣ်သ့ၣ်တဖၣ်န့ၣ် အဝဲန့ၣ်ကဘၣ်ဟံးန့ၢ်ဝဲဒၣ် လဲၤအူမူ ခီပညီန့ၣ် ကဘၣ်ဟံးန့ၢ်ဝဲဒၣ် စုချ့တၢ်မၤ လၢအဝဲန့ၣ်န့ၣ် ကဘၣ်ပာ်ဖှိၣ်ထီၣ်က့ၤဝဲဒၣ် သုးခိၣ်ကၠးအ့ဒီးခ့အပှၤသ့ၣ်တဖၣ်ခဲလၢာ်လီၤ. မ့ၢ်တပာ်ဖှိၣ်ထီၣ်ဘၣ်န့ၣ် အဝဲန့ၣ်န့ၣ် တကဲထီၣ်ဝဲဒၣ်တၢ်ညီတၢ်ဘှါလၢအဂီၢ်ဘၣ်. ဒီးထံၣ်ဝဲဒၣ်လၢတဲဝဲဒၣ်လၢ BGF အတၢ်ဒိၣ်စိဒိၣ်ကမီၤ လီၤဆီဒၣ်တၢ်လၢသုးက့နွံအဟီၣ်ကဝီၤန့ၣ် လီၤဆီဒၣ်တၢ်ဖဲပဲၣ်ကၠိၣ် နဘူ လဲဘှဲ ဒီးပကတဲလၢအဝဲန့ၣ်န့ၣ် ဒီးမ့ၢ်အိၣ်လၢလဲဘှဲကီၢ်ဆၣ် အဝဲတၢ်ကြဲၢ်ကီၢ်ဆၣ် ဒီးအဝဲန့ၣ်န့ၣ် နဘူထံလိကီၢ်ဆၣ် တၢ်သ့ၣ်တဖၣ်န့ၣ် စံးဝဲဒၣ်လၢ BGF သ့ၣ်တဖၣ်န့ၣ် ဒိၣ်စိဝဲဒၣ်န့ၣ်လီၤ. သုးကီၢ်ပယီၤသုးမုၢ်ဒိၣ်န့ၣ် တမ့ၢ်တၢ်လၢအမၤ ခီပညီန့ၣ် ကီၢ်ပယီၤအသုးန့ၣ် မ့ၢ်တၢ်လၢအမၤတၢ်တသ့အနီတမံၤအီၤမး အဲၣ်ဒိးတဲဝဲန့ၣ်အိၣ်ဒၣ်လၢ အဝဲန့ၣ် BGF အတၢ်တီခိၣ်ရိၣ်မဲ KNA အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒီးကွဲးဝဲဒၣ်ဆူမဲာ်ညါတခါ စံးဝဲဒၣ် သုးခိၣ်တ့ၢ်ဝ့ ဒီးသုးခိၣ်ဆံသူၣ် သုးခိၣ်မီၤသိၣ်သ့ၣ်တဖၣ်န့ၣ် ဘၣ်မနုၤဃိလၢအဝဲန့ၣ်န့ၣ် အဝဲန့ၣ်ဘၣ်မၤဝဲဒၣ်တၢ်ဒ်အံၤလဲၣ်န့ၣ် စံးဝဲဒၣ်ပယီၤကွဲးနီၤ, အဝဲကွဲးဒၣ်လၢခီပညီန့ၣ် အတၢ်မၤစၢၤဝဲဒၣ် သုးက့ဃုအသုး တၢ်အီၣ်တၢ်အီမ့ၢ်ဂ့ၤ, ကျိချံပှာ်သးမ့ၢ်ဂ့ၤ, ဒီးဒ်သိးပကတဲလၢ တၢ်ပီးတၢ်လီဒ်သိးကျိအမိၢ်ပှၢ်သ့ၣ်တဖၣ်န့ၣ် ခီပညီကျိအခိၣ်လၢကယၤကထိလံန့ၣ်လီၤန့ၣ် အဝဲစံးဝဲဒၣ်ဒ်န့ၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ် အဃိသတးန့ၣ် ဆူမဲာ်ညါန့ၣ် ပယီၤန့ၣ် အဝဲ ခီပညီန့ၣ် ကခွဲးဖးဝဲဒၣ်ပှၤသ့ၣ်တဖၣ်န့ၣ် နာ်က့န့ၣ် မ့ၢ်တပလီၢ်သးန့ၣ် လီၤဖးသ့. ဒီးဆူမဲာ်ညါတခါန့ၣ် ကွဲးဝဲဒၣ်လၢ ပှၤလၢဆၢထၢၣ်ဝဲဒၣ်တ့ၢ်တ့ၢ်ဖျုးဖျုးန့ၣ် အိၣ်ဝဲဒၣ်ဒ်န့ၣ် မ့မ့ၢ်လၢအဝဲန့ၣ် သုးအိၣ်ဆံးသိၣ်အဖိခွါ ဒီးသုးရ့ၣ် ဒီးအဝဲန့ၣ်သုးအိၣ်တ့ၢ်ဝ့ ဒီးအဘူးအတံၢ် ဒီးသုးခိၣ်မီသိ အဝဲန့ၣ်န့ၣ် စံးဝဲဒၣ်လၢအဝဲန့ၣ်န့ၣ် ကထီဒါဝဲဒၣ် ပကတဲလၢ သုးမီၤစိရိၤန့ၣ်လီၤ. အဝဲန့ၣ်တခါ ဒီးခဲအံၤန့ၣ် တဲဝဲဒၣ်လၢအဝဲန့ၣ်န့ၣ် သုး အဝဲ KNA အသုးရ့ၣ်လၢအဝဲန့ၣ် သုးခိၣ်တ့ၢ်ဝ့ သုးခိၣ်ဆံသူၣ် သုးခိၣ်မီသိ အတီခိၣ်ရိၣ်မဲအီၤသ့ၣ်တဖၣ် ဒီးတၢ်ဖီလာ်အိၣ်ဒ်တရံး အဝဲန့ၣ်န့ၣ် ပှၤတဖၣ်န့ၣ်န့ၣ် အဝဲဆၢကတီၢ်ခဲအံၤန့ၣ် အဝဲကိးဝဲဒၣ် ပကတဲ အရေးပေါ်အစည်းအဝေး ခီပညီ emergency meeting အဝဲန့ၣ်န့ၣ် ပကတဲလၢကိးဝဲဒၣ်ဂ့ၢ်ဂီၢ်အူ ပကတဲလၢဂ့ၢ်ဂီၢ်အူအတၢ်အိၣ်ဖှိၣ်မ့ၢ်နီၤ မ့မ့ၢ်လၢကဆၢတ့ၢ်ဝဲဒ်လဲၣ် ကမၤဝဲဒ်လဲၣ်ခီဒီး အဝဲစံးဝဲဒၣ်လၢအဝဲကခိးကွၢ်လၢ်ဝဲဒၣ် ဆူမဲာ်ညါအတၢ်အိၣ်သးန့ၣ်လီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတကးဒံးဘၣ်န့ၣ် ကွဲးစ့ၢ်ကီးဝဲဒၣ်လၢ အဝဲန့ၣ်န့ၣ် ပှၤလၢအပာ်ဃုာ်ပာ်အဂီၢ်လၢတၢ်အံၤအကျါန့ၣ် ဒ်သိးယိၤအပဒိၣ်မ့ၢ်ဂ့ၤ, ဒီးအဝဲန့ၣ်န့ၣ် ခီပညီန့ၣ် ယိၤပဒိၣ်မ့ၢ်ဂ့ၤ ဒီးကီၢ်ပယီၤအသုးပဒိၣ်မ့ၢ်ဂ့ၤန့ၣ် ပှၤလၢအကဟ့ၣ်ဝဲဒၣ် အဂ့ၢ်ဝီလၢပှၤကညီဖိအကျါန့ၣ် ကွဲးဖျါထီၣ်ဝဲဒၣ်အမံၤ လၢအမ့ၢ်ဝဲဒၣ် သုးခိၣ်တ့ၢ်ဝ့ ဒီးသုးခိၣ်မီသိ အဝဲဒီးသုးခိၣ်ဆံသူၣ် ဒီးလၢ KNU အကျါန့ၣ် ကပာ်ဝဲဒၣ် အဝဲန့ၣ်ဖုပဒိၣ်ကွဲၤထူဝ့ ဒီးဖုပဒိၣ်ရီယၢၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ DKBA တခီန့ၣ် ပာ်ဝဲဒၣ်လၢ စဲကၠီလး အဝဲသုးအိၣ်ကျၢၢ်ဖိ စဲကၠီလး ဒီးသုးအိၣ်ကျၢၢ်ဖိအ့ဝါ ဒီးသုးခိၣ်စါအီၣ်န့ၣ်လီၤန့ၣ် အဝဲပယီၤကွဲးလီၤဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်တခါလၢပယီၤကွဲးလီၤဒီး ပထံၣ်လီၤတဘျီဃီဒီး အဝဲန့ၣ်န့ၣ် မ့ၢ်တၢ်လၢလီၤဆိကမိၣ်တခါ ခီပညီန့ၣ် ထိးသံ ပကတဲလၢခိၣ်နၢ်ဒိၣ်ထီလၢတၢ်ဖီခိၣ်သ့ၣ်တဖၣ်န့ၣ် အဝဲပယီၤန့ၣ် အဲၣ်ဒိးတိပြံဝဲဒၣ်လၢတၢ်ဂ့ၢ်ဝဲအံၤ ဒီးဆ့ဆီဝဲန့ၣ် တဲပျံၤတဲဖုးဝဲဒၣ်လၢ ဟီၣ်ခိၣ်အမဲာ်ညါ ဒီးအဝဲန့ၣ်န့ၣ် ကမၤသကိးဝဲဒၣ် တၢ်ဒီးပှၤထံဂုၤကီၢ်ဂၤအဃိသတးန့ၣ် တဲဝဲဒၣ်န့ၣ်လီၤ. ဒီးစံးဝဲဒၣ်လၢ ပှၤလၢအဟူးဂဲၤန့ၢ်ဝဲဒၣ် ဒီးတီခိၣ်ရိၣ်မဲဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ် ဒီးတကးဒံးဘၣ်န့ၣ် ပှၤလၢ ပကတဲလၢအမၤပူထီၣ်လီထီၣ်တၢ် ဒီးလၢ အဝဲန့ၣ်န့ၣ် ခီပညီန့ၣ် မ့ၢ်ဝဲဒၣ်ပှၤတဒူၣ်န့ၣ်လီၤမ့ၢ်နီၤ. ဒီးတကးဒံးဘၣ်န့ၣ် အကျါန့ၣ် ကွဲးစ့ၢ်ကီးဝဲဒၣ်လၢ ခဲအံၤန့ၣ် KTLA စ့ၢ်ကီးန့ၣ် အဝဲမ့ၢ်ပှၤတဖုလၢအထီဒါဝဲဒၣ် ဘၣ်ဃးလၢ ကြားဖြတ် casino လီၤကစၢ်လီၤ. ဒီးအဝဲန့ၣ်ကွဲးဆါဝဲဒၣ်သုးကျၢၢ်နၢၤဒါန့ၣ် ဖးအါညါ ကွဲးဝဲဒၣ်လၢပှၤဝဲန့ၣ်န့ၣ် မၤကမၣ်တၢ်လၢဝီၤလ့ၤအဂ့ၢ်အကျိၤကလုာ်ကလုာ် ဒီးစံးဝဲဒၣ်လၢ ခီဖျိန့ၣ် အဝဲသုးကျၢၢ်နၢၤဒါန့ၣ် အဝဲမ့ၢ်ပှၤတဂၤလၢအပယီၤတဲဝဲနီၤ, အဝဲမ့ၢ်ပှၤတဂၤလၢအဝဲန့ၣ်န့ၣ် ဖီၣ်ဝဲဒၣ်ယိၤအတၢ်ဂီၤ ဒီးအဝဲန့ၣ်န့ၣ် ခီပညီ အဝဲခီပညီကဘၣ်အိၣ်ဃူယိၤန့ၣ် မ့ၢ်တအိၣ်ဃူယိၤဒီး တဲဝဲဒၣ်လၢအဝဲန့ၣ်န့ၣ် အတၢ် ပှၤကမၤဃံအီၤလီၤ. ဒီးခဲအံၤန့ၣ် KTLA န့ၣ် ထုးထီၣ်လံာ်စ့ၢ်ကီးဒီးပထံၣ်စ့ၢ်ကီးလီၤ. အဝဲန့ၣ်ဘၣ်ဃးလၢအဝဲန့ၣ်န့ၣ် ထံဆၢကီၢ်ဆၢ ဒ်သိးပှၤဆါဝဲဒၣ်အံသၣ်ဆၢမ့ၢ်ဂ့ၤ, ဒီးအဝဲန့ၣ်သိးသိချါမ့ၢ်ဂ့ၤ, ဒီးပကတဲလၢဒ်သိးမ့ၣ်အူဖးဆါမ့ၢ်ဂ့ၤ, ဒီးတၢ်အီၣ်တၢ်အီအကလုာ်ကလုာ် လၢပှၤကစိာ်နုာ်လီၤဝဲဒၣ်ဆူ အဝဲကီၢ်သူလ့ၤအပူၤမ့ၢ်ဂ့ၤ, အဟီၣ်ကဝီၤန့ၣ် အဝဲထံၣ်ဘၣ်လၢအဝဲသ့ၣ်တဖၣ်န့ၣ် ထီဒါဒီးတြီဃာ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်ဟီဒီးမ့ၢ်တၢ်တခါလၢအဂ့ၤလီၤမး, အဝဲန့ၣ်ဒ်သိးလၢတၢ်ဟူးတၢ်ဂဲၤအဖီခိၣ်ဒီး ပကတဲလၢယံာ်လဲၣ်ငါလဲၣ်တဘီ ဒ်သိးလၢတၢ်ဖံးတၢ်မၤတခါတခါကလဲၤသးဖိမံၤဖိဘဲအဂီၢ်, ဒီးအဝဲန့ၣ်န့ၣ် ကွဲးထွဲဝဲ ကီၢ်သူလ့ၤအါမ့ၢ်အခံ မ့ၢ်ဒ်န့ၣ်ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် စံးအၢစံးသီစ့ၢ်ကီးဝဲဒၣ် အဝဲန့ၣ် သုးခိၣ်နၢၤဒါစ့ၢ်ကီးန့ၣ်လီၤ. တဲဝဲဒၣ်လၢခီပညီန့ၣ် ပှၤဝဲန့ၣ်န့ၣ် ဝီၤလ့ၤတၢ်ကဲထီၣ်သးလၢအမၤသံဝဲဒၣ်ပှၤကညီကါအံၤကါဘၣ်, နီၢ်နီၢ်တၢ်ဆၢန့ၣ်န့ၣ် တမ့ၢ်တၢ်နီတမံၤဘၣ်, မ့ၢ်ဒၣ်လၢအဝဲပယီၤန့ၣ် ဃုထီၣ်တၢ်က့ၤ ဒီးဟးကွဲးအၢကွဲးသီဝဲဒၣ်ခိၣ်နၢ်ဒိၣ်ထီအကလုာ်ကလုာ် ဒ်န့ၣ်န့ၣ်လီၤ. ဒီးလၢအတၢ်ကွဲးဒ်အံၤအပူၤအဃိသတးန့ၣ်န့ၣ် စံးဝဲဒၣ်လီၤဆီဒၣ်လၢ နဲၣ်မီၣ်စီၣ်တဂၤန့ၣ် ဘံယဲမလီၤဖး ခံဖုဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢအအိၣ်ဝဲဒၣ်လၢတၢ်ဘၢၣ်စၢၤ, ဒီးမ့ၢ်ဝဲဒၣ်ပှၤတဂၤလၢအအိၣ်ဝဲဒၣ်လၢ ခီပညီန့ၣ် neutral မး, ခီပညီန့ၣ် အိၣ်လၢ အဝဲန့ၣ်သုးခိၣ်ကၠၤအံအိၣ်က့ၤ အိၣ်လၢသုးခိၣ်တ့ဝ့အိၣ်က့ၤ အဝဲန့ၣ်န့ၣ် စံးဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤဒီး ခိးကွၢ်သကိးတအိၣ် သးဆူမဲာ်ညါတကဲးဖိ, ဒီးယထံၣ်လၢအဝဲန့ၣ်န့ၣ် နတၢ်ကစီၣ်ဒီး တဟးထီၣ်ဒ်နီၢ်ပူၤဘၣ်, နတၢ်အိၣ်သးဒုးခဲအံၤဒီး သုးက့နွံန့ၣ် အဝဲ တၢ်အိၣ်သးဒုးတၢ်ကဲထီၣ်အသးတခါခါဒုးကကဲထီၣ်ဒၣ်ခီ, ဘၣ်ဆၣ်သနာ်က့အီၤန့ၣ် ခီဖျိလၢတၢ်ယါဝ့ၢ် ဒ်သိးလၢအဝဲန့ၣ်န့ၣ် လံာ်လဲၢ်တဟးထီၣ်ဒံးဘၣ်ဒုး ပတတဲဘၣ်, နာ်က့ဒုးဆၢမုၢ်လၢ်လၢ သုကနၢ်ဟူဘၣ်သုးက့နွံ တၢ်ကစီၣ်လၢအမုာ်လီၤ တယံာ်ဘၣ်န့ၣ် အဝဲတၢ်ကဘၣ်အိၣ်သးကဘၣ်မၤသးတခါတခါ, ဘၣ်မနုၤလဲၣ်န့ၣ် သုးက့နွံဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, ဒီးအဝဲ KNLA ဝဲၤလီၢ်ခိၣ်သ့ၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢဒုၣ်ဒါန့ၣ် ဟဲမၤဝဲဒၣ် တဘျီဝံၤတဘျီ တဘျီဝံၤတဘျီလံန့ၣ်လီၤ. ခံဘျီလံ, နာ်က့ဒုးခံဘျီဒုးဒီး ဒ်တၢ်သ့တၢ်ဘၣ်အိၣ်အသိးဒုး ဆိကမိၣ်သးလၢ အကမၤတၢ်တမံၤမံၤ, ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကစီၣ် တၢ်ယါဝ့ၢ်တဟးထီၣ်ဒံးဘၣ်အဃိသတးန့ၣ် ပတဲတသ့ဘၣ်. နာ်က့အီၤဒီး ဆၢမုၢ်လၢ်လၢသုကနၢ်ဟူဘၣ်ဝဲဒၣ်တၢ်ကစီၣ်လၢအမုာ်လၢဆူမဲာ်ညါန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲ ယအဲၣ်ဒိးတဲဝဲဒၣ်လၢသုးခိၣ်နဲၣ်မီၢ်စီၤ လၢ KNA ဘၣ်ဃးလၢပှၤသံကွၢ်အီၤလၢအဝဲန့ၣ် People's Spring တၢ်ဂ့ၢ်တၢ်ကျိၤ ဒုးအိၣ်ဒီဒူၣ်ဒီထၢညါ, နယကတဲလၢအဖုၣ်လီၤမး, ပှၤသံကွၢ်အီၤတၢ်ဂ့ၢ်တၢ်ကျိၤဘၣ်ဃးလၢအဝဲန့ၣ်န့ၣ် ယိၤကထုးထီၣ်ဝဲဒၣ် power လၢအဝဲန့ၣ် DSR အဝဲန့ၣ်န့ၣ် ပကတဲလၢ DSR န့ၣ် အဝဲန့ၣ်ကဟံးဝဲဒၣ် KNA အခိၣ်နၢ်ဖးဒိၣ်သၢဂၤ လၢအမ့ၢ်ဒၣ်သုးခိၣ်မီသိ သုးခိၣ်တ့ၢ်ဝ့ ဒီးအဝဲန့ၣ်သုးခိၣ် ဆံသူ သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးဒ်န့ၣ်အသိးန့ၣ် အဝဲမ့ၢ်လၢ သုးခိၣ်နဲၣ်မီၢ်စီၤန့ၣ် စံးဝဲဒၣ်လၢ အဝဲန့ၣ်န့ၣ် ယိၤန့ၣ် အထံဖိကီၢ်ဖိန့ၣ် ယိၤနီၤ ယိၤအပဒိၣ်ပပှၢ်မ့ၢ်ဂ့ၤ အထံဖိကီၢ်ဖိမ့ၢ်ဂ့ၤ ဒီးအပှၤတဝၢမ့ၢ်ဂ့ၤန့ၣ် သးမၤကမၣ်အီၤဆၢကတီၢ်ဖဲလဲၣ် သးမၤကမၣ်အီၤဒ်လဲၣ် သးမၤကမၣ်အီၤလၢတၢ်လီၢ်ဖဲလဲၣ် ဒီးတၢ်သ့ၣ်တဖၣ်န့ၣ် ကြၢးလၢအတၢ်ဆိကမိၣ်ဝဲက့ၤ ဒီးဒ်န့ၣ်အသိးန့ၣ် သးတထီဒါဝဲသ့ၣ်တၢ်နီတမံၤဘၣ်. အဃိသတးန့ၣ်န့ၣ် လၢအဝဲန့ၣ်န့ၣ် ထုးထီၣ်လံာ်ထုးထီၣ်လဲၢ်လၢ အဝဲန့ၣ်န့ၣ် ပကဟ့ၣ်သုအဂ့ၢ်ဝီလီၤ ပကဖီၣ်ခိၣ်နၢ်လီၤန့ၣ် အဝဲမ့ၢ်ဝဲဒၣ်ယိၤ တဖဲသးခီပညီန့ၣ် မ့ၢ်ဒၣ်ပှၤထုးထီၣ်တခီဒ့တခီပာ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပှၤထုးထီၣ်တခီဒ့တခီပာ်တၢ်ဂ့ၢ်တၢ်ကျိၤ ခီပညီန့ၣ် မ့မ့ၢ်တၢ်မံၤမံၤန့ၣ် ပကတဲလၢပှၤ bias ခီပညီန့ၣ် ပှၤကွၢ်မ့ၢ်တၢ် ဒ်န့ၣ်အပိာ်စၢ်ကၢမံၤ အဲၣ်ဒိးတဲဝဲဒ်န့ၣ်. ဘၣ်ဆၣ်ဒီးဆူမဲာ်ညါန့ၣ် ပှၤသံကွၢ်လၢခီပညီန့ၣ် ခီဖျိလၢအဝဲန့ၣ်န့ၣ် တၢ်ဆီၣ်သနံးအိၣ်ထီၣ်ဒံးအဃိသတးန့ၣ် တၢ်အိၣ်သးမၤသးဒ်လဲၣ်မ့ၢ်နီၤ. အဝဲစံးဝဲဒၣ်လၢတၢ်ဆီၣ်သနံးအိၣ်ထီၣ်ဝဲန့ၣ် ပကတဲသကိးဒၣ်ဝဲယိၤပဒိၣ်ဒုးအဝဲန့ၣ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်ဒီးထဲတမံၤခီန့ၣ် အဝဲန့ၣ် G2G မး ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် တၢ်ဂ့ၢ်တၢ်ကျိၤလၢကဘၣ်တဲသကိးန့ၣ် နကဘၣ်တဲဒၣ်ဒီးအဝဲန့ၣ် ပယီၤအသုး ပဒိၣ် ခီပညီ G2G ခီပညီန့ၣ် ယိၤအသုး ဒီးပယီၤအသုး ယိၤအပဒိၣ် ဒီးပယီၤအပဒိၣ်န့ၣ်လီၤ. အဃိသတးန့ၣ် အဝဲတဲတၢ်ဒုးအိၣ်ဒီဒူၣ်ဒီထၢညါမ့ၢ်နီၤ. နယကတဲဘၣ်ကပှဲၤန့ၣ် ဆိကမိၣ်သးဒုးသုကနၢ်ပၢၢ်သ့လၢအဝဲသ့ၣ်အီၤဒုးတဲတၢ်န့ၣ် တမ့ၢ်လၢအသးထီၣ်ယိၤက့ၤဘၣ် ဒီးတမ့ၢ်လၢအဃုယိၤတၢ်ကမၣ်က့ၤဘၣ်. မ်ထဲတမံၤခီန့ၣ် တဲဝဲဒၣ်လၢ သးအိၣ်ဒီးအဝဲန့ၣ်န့ၣ် တၢ်လၢသးမၤကမၣ်အီၤန့ၣ် တၢ်မနုၤလဲၣ် ဒီးထုးထီၣ်ဝဲဒၣ် statement ခီန့ၣ် အဝဲကဲအသးလၢခီပညီန့ၣ် ထီဒါ သးန့ၣ်ခီပညီမ့ၢ်ဒၣ်လၢပှၤထီဒါတခီဒ့တခီပာ်တၢ်လီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ. ကွၢ်က့ၤလၢယိၤအဝဲန့ၣ်န့ၣ် အပလ့ခိၣ်ဧါ မ့ၢ် အကးကွယ်ရေးဝန်ကြီးဧါ အဝဲန့ၣ် ပှၤဒိၣ်ပှၤထီပှၤခိၣ်ပှၤနၢ်သ့ၣ်တဖၣ်န့ၣ် ဟဲလီၤဝဲဒၣ်တုၤလၢမဲဆီးန့ၣ်လီၤ. ဖဲလၢအဟဲလီၤတုၤလၢမဲဆီးအခါန့ၣ် ပထံၣ်ဘၣ်လၢယိၤ ဒ်သိးတၢ်ကယဲၢ်မ့ၢ်နီၤ တၢ်ကီၢ်ရ့ၣ် အဝဲန့ၣ်န့ၣ် ပၢၤကီၢ် ဒ်သိးအဝဲန့ၣ် police အဝဲန့ၣ်န့ၣ် အဝဲခိၣ်နၢ်ဒိၣ်ထီန့ၣ် ခံဂၤ အဝဲန့ၣ်န့ၣ် ဘၣ်တၢ်ထုးထီၣ်ကွံာ်အီၤလၢအလီၢ်လၤ ဒီးဘၣ်တၢ်ဆှၢကွံာ်အီၤဆူအဂၤ ဒီးစံးဝဲဒၣ်လၢ အဝဲန့ၣ်န့ၣ် မ့ၢ်လၢပှၤလၢပှၤသ့ၣ်တဖၣ်လၢအဝဲန့ၣ် ကပာ်ထွဲပာ်ဃာ်ဃုာ်လၢအဝဲန့ၣ်န့ၣ် ပှၤမၤဝဲဒၣ် လီကစါ casino အဝဲအံၤန့ၣ်ဧါန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်. ဒီးအဝဲန့ၣ်န့ၣ် စံးစ့ၢ်ကီးဝဲဒၣ်လၢ ပှၤတဟံးအီၤဂ့ၢ်ဝီ ခီပညီန့ၣ် ပှၤဟဲခီဖျိလၢကီၢ် ဒီးအဝဲန့ၣ် ပှၤတဟံးအီၤဂ့ၢ်ဝီဘၣ်အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အဝဲတဲဖျါထီၣ်စ့ၢ်ကီးဝဲ ဒၣ်အဝဲန့ၣ်န့ၣ် ပကတဲလၢအဲၣ်ဒိးတဲဖျါထီၣ်ဝဲဒၣ်န့ၣ်လီၤ. ခီဖျိလၢပှၤခံဂၤအံၤန့ၣ် တဟံးဝဲဒၣ်ဂ့ၢ်ဝီလီၤတံၢ်လီၤဆဲး တဟံးမူဒါတၢ်ဖံးတၢ်မၤလီၤတံၢ်လီၤဆဲးဘၣ်. ဒီးတဟံးဝဲဒၣ် မူဒါတၢ်ဖံးတၢ်မၤ ဒီးတၢ်ဒ်တၢ်ထံကီၢ်ဟ့ၣ်အီၤမူဒါအသိးန့ၣ် တမၤဝဲဒၣ်လီၤတံၢ်လီၤဆဲးဘၣ်အဃိသတးန့ၣ် တၢ်ထူၣ်ဖျိအိၣ်ထီၣ် အဃိသတးန့ၣ် တၢ်ဟံးက့ၤအီၤဂ့ၢ်ဝီ ဒီးတၢ်မၤအီၤ အဝဲန့ၣ်န့ၣ် ခီပညီန့ၣ် တၢ်ဖၠူကွံာ်အလီၢ်လၤ ဒီးတၢ်ဆီတလဲကွံာ်ဆူ တၢ်လီၢ်အဂၤတတီၤန့ၣ် ပထံၣ်ဘၣ်လၢအဝဲန့ၣ်န့ၣ် တၢ်ကစီၣ်အပူၤနာ်က့လၢ reporter မ့ၢ်ဂ့ၤ ဒီးလၢယိၤတၢ်ကစီၣ်ဖးဒိၣ်အပူၤနာ်က့န့ၣ် ကွဲးလီၤဝဲဒီဒူၣ်ဒီထၢ ဒီးလၢပှၤ translate လၢပယီၤကျိာ်စ့ၢ်ကီးန့ၣ် အိၣ်ဝဲဒၣ် စ့ၢ်ကီးန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲလီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢသုးခိၣ်ဆံသူး ပှၤသံကွၢ်နာ်က့န့ၣ် ခီဖျိလဲၤတန့ၢ်ဘၣ်အဃိသတးန့ၣ် ယဖးအီၤတကတၢၢ်ဘၣ်. နာ်က့န့ၣ် ယဖးအီၤန့ၣ် အဝဲတဲဝဲဒၣ် တၢ်ကတိၤန့ၣ် အခီပညီတိၣ်ကၠိန့ၣ် အိၣ်ဝဲဒၣ် တထံၣ်ခံထံၣ်သၢထံၣ်လီၤ. အဝဲတၢ်တၢတၢထံၣ်လၢအဝဲတဲဝဲဒၣ်န့ၣ် ခီပညီန့ၣ် ယိၤမ့ၢ်နီၤ ယိၤန့ၣ် သးဖံသကိးမၤသကိးဒီးအသးအိၣ်လၢထံဆၢကီၢ်ဆၢန့ၣ် အိၣ်ဝဲဒၣ်နံၣ် 30 ဘျဲၣ်လံ. ဒီးအဝဲန့ၣ်န့ၣ် သးတမ့ၢ်ပှၤလၢအဝဲန့ၣ်အထီဒါဝဲသ့ၣ်ဘၣ်, ဒီးအဝဲနာ်က့တထီဒါသးဘၣ်. နာ်က့ဒီးလၢထုးထီၣ်လံာ်ဒ်အံၤအဃိဒီး သးသးတမုာ်စ့ၢ်ကီးဘၣ်မး. အဝဲန့ၣ်တဲတၢ်န့ၣ် နသ့ၣ်ညါတၢ်လီၤ. အဝဲတဲတၢ်န့ၣ် ကပုာ်လုးဖိလီၤ. အဝဲန့ၣ် သး ခီပညီန့ၣ် သးသးတမုာ်စ့ၢ်ကီးဘၣ်မး တၢ်တၢတထံၣ်. ဒီးခံထံၣ်တထံၣ်န့ၣ် တဲဝဲဒၣ်တၢ်လၢ ဘၣ်ဃးလၢပှၤ အီၣ်လါအဖှဲလီၤကစၢ်ဒ်သိးပှၤမၤတၢ်လၢ company ကျါန့ၣ်မ့ၢ်နီၤ. အဝဲန့ၣ်န့ၣ် သးတလဲၤလၢအကီၢ်ဒီး သးတလဲၤကိးအီၤဘၣ်. သးတလဲၤလၢတရူးကီၢ် သးကလဲၤလၢ Singapore, Malaysia, Cambodia ထံဂုၤကီၢ်ဂၤဒ်သိးလၢ Pakistan, Afghanistan လၢတရူးကီၢ်တၢ်မနုၤ သးတလဲၤလၢ သးကကိးန့ၢ်အီၤလၢ ဟဲမၤသကိးတၢ်ဒီးသးလီၤ, ဟဲမၤတၢ်ကါအံၤကါလီၤန့ၣ် သးတလဲၤကိးဘၣ်တၢတထံၣ်. ဒီးဆူညါတခါန့ၣ် စံးဝဲဒၣ်လၢ ခီပညီန့ၣ် သးတမၤဒ်န့ၣ်ဘၣ်အဃိသတးန့ၣ် တကးဒံးဘၣ်န့ၣ် ပှၤလၢအဝဲန့ၣ်န့ၣ် ပှၤလၢအဟဲမၤဝဲဒၣ် casino မ့ၢ်ဂ့ၤ လောင်းကစားမ့ၢ်ဂ့ၤ အယိၤသ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤဟဲလီၤတ့ၢ်လိာ်လၢမူခိၣ်ဘၣ်. ခီပညီန့ၣ် ဟဲလီၤတ့ၢ် တဟဲလီၤတ့ၢ်လၢမူခိၣ်ဘၣ်မး အဲၣ်ဒိးတဲဝဲ ခီပညီန့ၣ် ဟဲခီဖျိဒၣ်ပှၤထံပှၤကီၢ် တဘ့ၣ်တဘ့ၣ်န့ၣ်လီၤန့ၣ် အဝဲအဲၣ်ဒိးတဲဝဲယၤန့ၣ်. အဃိသတးဒီး စံးဝဲဒၣ်ဆူမဲာ်ညါတထံၣ်န့ၣ် စံးဝဲဒၣ်လၢ ပှၤလၢအဟဲမၤတၢ်ဖဲန့ၣ်ခဲလၢာ်န့ၣ် တဂၤလၢ်လၢ်န့ၣ် အဝဲဟဲခီဖျိဝဲဒၣ် ပကတဲလၢဟဲခီဖျိဝဲဒၣ်လၢ ထဲအ visa လီၤမး. ခီပညီန့ၣ် ဟဲခီဖျိဝဲဒၣ်လၢထဲယိၤအလံာ်ခီကီၢ် ခီပညီန့ၣ် အဲၣ်ဒိးတဲဒၣ်လၢဟဲခီဖျိဝဲဒၣ်ယိၤလံာ်ခီကီၢ် နဟဲယိၤမ့ၢ်ဖီၣ်ဃံဖီၣ်ဃီၤလၢတၢ်အိၣ်သးတကြၢးဘၣ်, တၢ်အိၣ်သးတဂ့ၤဘၣ်, တၢ်အိၣ်သးတဖိမံဘၣ်ဒီး ခီပညီယိၤဖီၣ်ဝဲသ့လီၤ. ဒီးလီၢ်ခံကတၢၢ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ် ခီဖျိလၢယိၤထုးထီၣ်ဝဲဒၣ် ဖးဝရၢ DSR ထုးထီၣ်ဝဲဒၣ် ဖးဝရၢဒ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ အဝဲန့ၣ်သးဂီၢ်ဒီး သးသးတမုာ်စ့ၢ်ကီးဘၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် ဒီးမ့ၢ်ကွၢ်က့ၤတပၤဒီး ဘၣ်သ့ၣ်သ့ၣ်လၢမ့ၢ်သ့ ဘၣ်မနုၤလဲၣ်န့ၣ် ပှၤဟဲသ့ၣ်တဖၣ်န့ၣ် တဟဲကျဲလၢန့ၣ်ပံၤဒီးလၢန့ၣ်တပၤနီတဂၤဘၣ်. နာ်က့န့ၣ် မ့မ့ၢ်လၢ ပှၤဟဲလၢ ပှၤဟဲမၤဝဲဒၣ် ပှၤလၢအတမ့ၢ်ပှၤမၤတၢ်ဖိလၢပှၤဟဲသိၣ်ထီၣ်ဝဲဒၣ် ဒ်သိး company ဖးဒိၣ်သ့ၣ်တဖၣ်န့ၣ်ဃီဒီး ပှၤလၢဟဲန့ၣ် ဟဲဃ့ဝဲဒၣ်အခွဲးလၢန့ၣ်ပံၤဒီး ဒီးပှၤဟ့ၣ်အီၤဖဲန့ၣ်ခါ NLD တကၠိန့ၣ် ပှၤဟ့ၣ်အီၤခွဲးက့ၤ ဒီးလၢအဝဲန့ၣ်န့ၣ် ပကတဲ USDP အကၠိလၢအဝဲန့ၣ် ကၠဖိအစိုးရလၢအဝဲန့ၣ် သိန်းစိန် အကၠိဒၣ်လဲာ်န့ၣ် အဝဲပှၤဟ့ၣ်အီၤခွဲးန့ၣ်အိၣ် အဃိသတးန့ၣ်ဒီး ကဟဲခီဖျိဝဲဒၣ်လၢပှၤလၢအတီခိၣ်ရိၣ်မဲတၢ် ဒီးပှၤလၢအဝဲန့ၣ်န့ၣ် ခီပညီန့ၣ် န့ၢ်မူန့ၢ်ဒါသ့ၣ်တဖၣ်န့ၣ် အဝဲန့ၣ်ဃီဒီး ပှၤဒိၣ်သ့ၣ်တဖၣ်ဒီးဟဲခီဖျိဒၣ်လၢန့ၣ်ပံၤဒီးလီၤ. ဟဲ ခီပညီန့ၣ် ဟဲစဲဝဲဒၣ် contract န့ၣ်လၢန့ၣ်ပံၤဒီးလီၤ. ဒီးမ့မ့ၢ်လၢအဝဲန့ၣ်န့ၣ် ပှၤလၢအဟဲမၤတၢ်ဒ်သိးပကတဲလၢ gambling ပှၤဟဲဂဲၤလိာ်ကွဲမ့ၢ်ဂ့ၤ တၢတခါ ဒီးခံခါတခါန့ၣ် ဒ်သိးလၢပှၤဟဲလၢအထံၣ်သမါ ဒ်သိးလၢပှၤသ့ၣ်ညါဝဲဒၣ် technology လၢကသူဝဲဒၣ် ဒ်သိးကကဲထီၣ်ဝဲဒၣ် hacker လၢအဝဲန့ၣ် ကမၤဟးဂီၤဝဲဒၣ်ပှၤ bank မ့ၢ်ဂ့ၤ ဒီးကလံၣ်အီၣ်ဝဲဒၣ်စ့လၢ ခီပညီန့ၣ် လၢ online ပူၤလၢဒ်သိးလၢ အခီပညီန့ၣ် နစ့နုာ်လီၤထဲလဲၣ်ထဲလဲၣ် နဘၣ်ဟ့ၣ်စ့တၢ်မနုၤမနုၤမ့ၢ်ဂ့ၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဟဲဝဲဒၣ်လၢယိၤကီၢ်သ့ၣ်တဖၣ်ခဲလၢာ်လီၤ. ခီဖျိလၢ အဟဲဝဲဒၣ်လၢယိၤကီၢ်အဃိသတးန့ၣ်န့ၣ် တဲဝဲဒၣ်လၢအဝဲန့ၣ်န့ၣ် မ့ၢ်ဒၣ်န့ၢ်ဝဲဒၣ်ထဲ visa ဒီးမ့ၢ်ဒၣ်တၢ်တဖုလၢအဝဲန့ၣ် ပာ်ဖှိၣ်မၤသကိးတၢ် ဒီးအဝဲန့ၣ်န့ၣ် ဟ့ၣ်ဂံၢ်ဘါလိာ်အသးလီၤန့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး အဝဲတဲဖျါဒၣ်ဒ်န့ၣ်လီၤ. နာ်က့ယဖးတၢ်တကတၢၢ်ဘၣ်မး နာ်က့ခီပညီလဲၤတန့ၢ်ဘၣ်ဒီး ယဖးတကတၢၢ်ဘၣ်န့ၣ် ယကတဲဘၣ်ယပှဲၤန့ၣ် ယဖးမ့ၢ်လီၤတံၢ်မးဒီး အဝဲယကတဲပျးတဲရှဲတဲပျီအါထီၣ်က့ၤန့ၣ်လီၤ. အဃိသတးန့ၣ်ဒီး ပှၤကွဲးဒၣ်ဒုးအိၣ်အကလုာ်ကလုာ်လီၤ ဘၣ်ဃးဒီးတၢ်ဂ့ၢ်ဝဲအံၤ. အဃိသတးန့ၣ်ဒီး နံၤတဂၤကွဲးဒၣ်လဲၣ်န့ၣ် တဘၣ်တဲလၢခီပညီန့ၣ် ခဲအံၤန့ၣ် သုးခိၣ်ဆံသူၣ်မ့ၢ်ဂ့ၤ သုးခိၣ်တ့ၢ်ဝံမ့ၢ်ဂ့ၤ သုးခိၣ်မီသူၣ်မ့ၢ်ဂ့ၤန့ၣ် အဝဲန့ၣ်န့ၣ် မ့ၢ်ဒၣ်လၢပယီၤ ခြိမ်းခြောက် အီၤလီၤ. ခီပညီန့ၣ် ပယီၤန့ၣ် က ခြိမ်းခြောက် ဝဲဒၣ် ပှၤဝဲအံၤန့ၣ် မ့ၢ်ဆၢထၢၣ်လၢယပဲန့ၣ်ကဘိၣ်ဧါ, တဆၢထၢၣ်လၢယပဲဧါ, မ့ၢ်ကမၤသကိးဝဲဒၣ် KNU ဧါ, မ့ၢ်ကဆဲးအိၣ်ဒ်အလီၢ်လီၢ်ဧါ, မ့ၢ်ကဒုးအိၣ်ထီၣ် KNA ဧါန့ၣ် အဝဲမ့ၢ်တၢ်တခါလၢ အဝဲန့ၣ် အဝဲသ့ၣ်တဲဝဲမ့ၢ်နီၤ, မ့ၢ်တၢ်တခါလၢအဝဲသ့ၣ်တဲဝဲဒီးဆိကမိၣ်ဝဲဒၣ် န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအကမၤပျးက့ၤဝဲဒၣ် သုးခိၣ်ဆံသူၣ် သုးခိၣ်တ့ၢ်ဝံလၢအတ့ၢ်အဖျုးန့ၣ် တမ့ၢ်လၢမၤဝဲကဘိၣ်ဘၣ်, တမ့ၢ်လၢမၤဝဲကသ့ဘၣ်. ဘၣ်မနုၤအဃိလၢပတဲအမၤဝဲတသ့ဘၣ်လဲၣ်န့ၣ် ကဲယိၤဖၠးလံမ့ၢ်အိၣ်လံ. နာ်က့န့ၣ် ပယီၤဃီန့ၣ်အိၣ်ဒၣ်လၢ အဘါပျးလီၤမ့ၢ်နီၤ. နမ့ၢ်တဘါပျးနီၢ်ကီၢ်န့ၣ် ဒ်သိးကိကိၣ်မ့ၢ်ဂ့ၤ မြဝတီ KK Park မ့ၢ်ဂ့ၤ လဲၤတ့ၢ်လီၤလီၤ ပီၢ် 500 ဘူးဖဲန့ၣ် အဖျၢၣ် 20, 30 န့ၣ် အဟးဂီၤလၢာ်လီၤ. နာ်က့န့ၣ် ပဘၣ်သ့ၣ်ညါတခါလၢ ပဘၣ်သိသးတၢ်အိၣ်သးတခါလၢ ဘၣ်မနုၤအဃိလၢတတ့ၢ်လီၤဝဲဘၣ်လဲၣ်န့ၣ် အလီၢ်ခံန့ၣ် ခီပညီ အတကတၢၢ်ဘၣ်မး ကအိၣ်ဒ်အသီတကမ့ၢ် ကအိၣ်ဒ်ဖဲန့ၣ်တကထၢ ကအိၣ်ဒ်ခံကထၢသၢကထၢ အတၢ်န့ၢ်ဘျုးကလဲၣ် မ့ၢ်တခီန့ၣ် အဝဲန့ၣ် ခီပညီန့ၣ် ပှၤကထိကွံာ်အီၤလၢ ခီပညီန့ၣ် ဒ်သိးအဝဲန့ၣ်န့ၣ် အမံၤကဟးဂီၤ ဒီးအဝဲန့ၣ်န့ၣ် ကီၢ်ပယီၤအသုးန့ၣ် ကဟဲနုာ်လီၤက့ၤန့ၣ် အဝဲကျဲအိၣ်ဝဲဒၣ်ကလုာ်ကလုာ်မး အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကြၢးဆိကမိၣ်အီၤ လီၤတံၢ်လီၤဆဲး တမ့ၢ်ထဲလၢပကဘၣ်ဆိကမိၣ်လၢ အီၤပှၤကျါန့ၣ်ဒုး ပယီၤထီဒါအီၤတ့ၢ်တ့ၢ် ဒီးပယီၤကဟံးအီၤဂ့ၢ်ဝီတ့ၢ်တ့ၢ် ဒီးပယီၤကမၤအီၤတုၤလီၤတီၤလီၤဟီဒီး အဝဲ တလိၣ်လၢပထၢနုာ်လၢပခိၣ်နူာ်ပူၤအါအါဒံးဘၣ်မးနီၤ. ပှၤတနီၤနီၤန့ၣ် ပှၤဝဲန့ၣ်ဒုး သုးခိၣ် အဝဲန့ၣ် ပဖံပဖုအဝဲန့ၣ် ပမိၢ်ပၢ်ဝဲန့ၣ် ပှၤကဟံးအီၤ အမူဒါတ့ၢ်တ့ၢ် အတုၤလီၤတီၤလီၤ ပှၤကမၤအီၤလၢဘျ့လီၤ. အဝဲန့ၣ်န့ၣ် ပယီၤန့ၣ် ကွၢ်ဝဲဒၣ် မၤတၢ်ခဲလၢာ်န့ၣ် ထံရူၢ်ကီၢ်သဲး politics ပှၤ play politics အဃိသတးန့ၣ်ဒီး အဝဲကွၢ်ဝဲဒၣ်အတၢ်မ့ၢ်ကဲဒီး ကမၤဝဲလီၤ. အတၢ်မ့ၢ်တဒိကနၣ်နီၣ်ဒုး ဘၣ်သ့ၣ်သ့ၣ်လၢမၤဝဲသ့. နာ်က့န့ၣ် အတၢ်မ့ၢ်က့ၤဆှီလီၤအသး လၢတကဲလၢန့ၣ်တကဲအီၤဒုး ဘၣ်သ့ၣ်သ့ၣ်လၢအဝဲန့ၣ် တမၤလၢၤဘၣ်န့ၣ် ပတဲသ့န့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢ ပကြၢးပလီၢ်ဒီးပကြၢးပာ်သူၣ်ပာ်သး ဒီးပကြၢး ဒိသူၣ်ဒိသးလၢတၢ်ဂ့ၢ်တခါအံၤအဖီခိၣ်နီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢဗန်းမော်န့ၣ် မဟါကိၣ်န့ၣ် ပယီၤကစၢ်နဲၣ်ကွဲးလီၤဝဲ လၢ ပှၤသံဝဲဒၣ်သ့ၣ်တဖၣ်န့ၣ် ပယီၤန့ၣ် ဘၣ်ဟ့ၣ်လီၤသးပှၤ 40 50 ဒီးသံဝဲဒၣ်ဟီဒုးဖးရၣ်ညါ အဝဲန့ၣ်ဒီးပှၤမၤန့ၢ် ဆူမဲာ်ညါတနွံန့ၣ် တဲဒၣ်လၢ KIA န့ၣ် ကထီၣ်ဝဲတၢ်န့ၣ်လီၤ. တကးဒံးဘၣ်န့ၣ် လၢသုးက့ခံစ့ၢ်ကီးန့ၣ် ပယီၤကွဲးလီၤကဒါက့ၤလၢ Telegram ပှၤသံဝဲဒၣ်န့ၣ် တစှၤန့ၣ်ပှၤ 15 ဂၤဘၣ် ဒီးလၢအကျါန့ၣ် ပာ်ဃုာ်စ့ၢ်ကီးဒီး အဝဲန့ၣ် ဗျူဟာမှူးခံ မ့ၢ်ခီပညီ ဒိစစ်ကြောင်းမှူး ခီပညီန့ၣ် သုးကျိၤခိၣ်ခံန့ၣ် သံဃုာ်သံဂီၤဝဲဒၣ်လၢ တၢ်မၤအပူၤန့ၣ်လီၤ. အဃိသတးန့ၣ် မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တဲဘၣ်ကၠိပှ့ၤမ့ၢ်နီၤ တနံၤညါအံၤဒုး